လၢဂ့ၤကိးဂၤဒဲးနီၤ, တနံၤညါအံၤန့ၣ် 2 နၣ်ရံၣ်မ့ၢ်နီၤ, ဒီးတနံၤညါအံၤန့ၣ်နီၤ တၢ်ကစီၣ်ကအိၣ်ခံခါသၢခါ ဒီးအဆိကတၢၢ်တခါန့ၣ်နီၤ ယကတဲပၠးဘၣ်ဃးဝဲဒၣ်ဒီးတၢ်သိၣ်တၢ်သီတၢ်ဘျၢ ဘၣ်ဃးဒီးတၢ်ဆီဟံၣ်ဆီဃီ ဒီးတၢ်တ့တၢ်ဖျီနီၤ, marriage and family နီၤ, တၢ်ဆီဟံၣ်ဆီဃီဒီးဟံၣ်ဖိဃီဖိအဂ့ၢ်မ့ၢ်နီၤ. ဒီးအဆိကတၢၢ်တခါန့ၣ်နီၤ ပမ့ၢ်ကွၢ်က့ၤန့ၣ် ပမ့ၢ်ကွၢ်ဝဲဒၣ်လၢပအိၣ်လၢအပူၤကွံာ်လၢဒဲကဝီၤပူၤမ့ၢ်ဂ့ၤ လၢပထံလီၢ်ကီၢ်ပူၤမ့ၢ်ဂ့ၤနီၤ, တၢ်တပာ်ပနီၣ်ဝဲဘၣ်, တၢ်တပာ်ပနီၣ်ဝဲဒၣ်သးနံၣ်လၢပှၤကဘၣ်ဆီဟံၣ်ဆီဃီဘၣ်မ့ၢ်နီၤ. အဃိသတးန့ၣ် တဘျီတခီၣ်ပှၤသးနံၣ်စးန့ၢ်ဒံးဝဲဒၣ် ဒ်သိး 14 နံၣ် 15 နံၣ် လၢအဆီဟံၣ်ဆီဃီသ့ၣ်အိၣ်မ့ၢ်နီၤ. အဃိသတးန့ၣ်နီၤ မ့မ့ၢ်လၢကီၢ်အမဲရကၤပူၤန့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီတၢ်ဘျၢ လၢတၢ်ပာ်ပနီၣ်ဝဲဒၣ်သးနံၣ်လၢနဆီဟံၣ်ဆီဃီသ့ ဒီးတၢ်သိၣ်တၢ်သီတၢ်ဘျၢအဃၣ်ဃၢၤဘၣ်ဃးဒီးတၢ်ဆီဟံၣ်ဆီဃီမ့ၢ်ဂ့ၤ ဟံၣ်ဖိဃီဖိမ့ၢ်ဂ့ၤနီၤ. အဃိသတးန့ၣ် ယဆိကမိၣ်အရ့ဒိၣ်လၢ ပကနၢ်ပၢၢ်တၢ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် ပဟဲအိၣ်လၢထံကီၢ်ဝဲအံၤ ဒီးပသူၣ်လီၤပသးဒီးကဲထီၣ်ပဟံၣ်ပဃီပထံပကီၢ်လံအဃိသတးန့ၣ်နီၤ ပကဘၣ်နၢ်ပၢၢ်ဝဲဒၣ် တၢ်သိၣ်တၢ်သီတၢ်ဘျၢတဖၣ် ဒ်သိးပသုတလူၤသ့ၣ်ခးပတာ်အီၤတဂ့ၤနီၤ. ဒီးတၢတခါန့ၣ်နီၤ who can get married နီၤ, မတၤတဖၣ်လၢအဝဲန့ၣ် ဆီဟံၣ်ဆီဃီန့ၣ်လဲၣ်နီၤ. ဒီးမ့ၢ်လၢပဒိအတၢ်ပာ်ပနီၣ်န့ၣ်နီၤ ပှၤလၢအသးနံၣ် 18 နံၣ်ဆူအဖီခိၣ်န့ၣ်နီၤ မ့ၢ်သးလီဖျီသးဆီဟံၣ်ဆီဃီန့ၣ်နီၤ ဆီဟံၣ်ဆီဃီသ့လီၤနီၤ. ဒီးဒိးသန့ၤထီၣ်စ့ၢ်ကီးသးလၢ state အဖီခိၣ်နီၤ, state တနီၤနီၤန့ၣ် ဟ့ၣ်ဝဲဒၣ်တၢ်ဆီဟံၣ်ဆီဃီအသးနံၣ်လၢ 16 နံၣ်အိၣ်, တနီၤန့ၣ် 15 နံၣ်အိၣ်. အဃိသတးန့ၣ် အဆိန့ၣ် ယကတဲပၠးသုလၢ state အဘ့ၣ် 50 ဝဲအံၤန့ၣ်နီၤ အဝဲသ့ၣ်ဟ့ၣ်ဝဲဒၣ်တၢ်ပာ်ပနီၣ်ဝဲဒၣ်မ့ၢ်နီၤ တၢ်ဆီဟံၣ်ဆီဃီအသးနံၣ်န့ၣ်နီၤ ဒ်လဲၣ်မ့ၢ်နီၤ. ဒီးပကကွၢ်ဆိဝဲဒၣ်လၢ Washington နီၤ, မ့မ့ၢ်ဒၣ် Washington န့ၣ်နီၤ ပှၤလၢအသးနံၣ်အိၣ်ဝဲဒၣ် 17 နံၣ် ဒီးမ့ၢ်သးလီဆီဟံၣ်ဆီဃီန့ၣ်နီၤ အမိၢ်အပၢ်မ့ၢ်ဟ့ၣ်တၢ်ပျဲမ့ၢ်နီၤ parental consent မ့ၢ်နီၤ, စံးတၢ်န့ၣ် မိၢ်ပၢ်ခံပၢ်လၢာ်နီၤ မ့ၢ်ဟ့ၣ်တၢ်ပျဲန့ၣ်နီၤ ဆီဟံၣ်ဆီဃီသ့, ဒီးမ့ၢ်သးလီဆီဟံၣ်ဆီဃီဖဲအကစၢ်အသးန့ၣ်နီၤ အသးနံၣ်ကဘၣ်ပှဲၤထီၣ်ဝဲဒၣ် 18 နံၣ်နီၤ, အဝဲန့ၣ် Washington. ဒီးဒ်န့ၣ် Oregon နီၤ, Oregon စ့ၢ်ကီးဒ်သိးလၢ Washington လီၤနီၤ, နသးနံၣ်အိၣ် 17 နံၣ်ဒီး နမ့ၢ်သးလီဆီဟံၣ်ဆီဃီန့ၣ်နီၤ မိၢ်ပၢ်ကဘၣ်ဟ့ၣ်ဝဲဒၣ်တၢ်ပျဲမ့ၢ်နီၤ consent တၢ်ပျဲ, ဒီးနမ့ၢ်သးလီဆီဟံၣ်ဆီဃီဖဲနကစၢ်သးန့ၣ်နီၤ လၢနသးနံၣ်မ့ၢ်ပှဲၤထီၣ် 18 နံၣ်န့ၣ်နီၤ နဆီဟံၣ်ဆီဃီသ့နီၤ. ဒီးဆူညါတဘ့ၣ်န့ၣ် Idaho နီၤ, Idaho န့ၣ်နီၤ နမ့ၢ်သးလီဆီဟံၣ်ဆီဃီန့ၣ် နဆီဟံၣ်ဆီဃီဖဲနကစၢ်သးသ့ဖဲနအိၣ် 18 နံၣ်, ဒီးမ့မ့ၢ်ဒၣ်လၢပှၤ 16 နံၣ်နီၤ အဝဲန့ၣ် ဘၣ်မ့ၢ်ဒၣ်မိၢ်ပၢ်ဟ့ၣ်တၢ်ပျဲမ့ၢ်နီၤ, 16 နံၣ် 17 နံၣ်သ့ၣ်န့ၣ် မိၢ်ပၢ်ဘၣ်ဟ့ၣ်တၢ်ပျဲ, 16 နံၣ်ဆူအဖီလာ်သ့ၣ်န့ၣ်နီၤ တၢ်တဟ့ၣ်တၢ်ပျဲလၢကဆီဟံၣ်ဆီဃီဘၣ်မ့ၢ်နီၤ. ဒီး Montana နီၤ, Montana စ့ၢ်ကီးနီၤ မ့မ့ၢ်ပှၤလၢအသးနံၣ် 16 နံၣ် 17 နံၣ်န့ၣ် မိၢ်ပၢ်ဘၣ်ဟ့ၣ်တၢ်ပျဲ, ဒီးမ့ၢ်သးလီဆီဟံၣ်ဆီဃီဖဲအကစၢ်သးန့ၣ် 18 နံၣ်န့ၣ်နီၤ ဆီဟံၣ်ဆီဃီဖဲအကစၢ်သးသ့နီၤ. ဒီးဆူညါတဘ့ၣ်န့ၣ် ကဲဝဲဒၣ် North Dakota နီၤ, North Dakota စ့ၢ်ကီး 16 နံၣ်န့ၣ် မိၢ်ပၢ်ဘၣ်ဟ့ၣ်တၢ်ပျဲနီၤ, မ့မ့ၢ် 18 နံၣ်ဆူအဖီခိၣ်န့ၣ် ကစၢ်ဆီဟံၣ်ဆီဃီဖဲအသးသ့လီၤ. Minnesota စ့ၢ်ကီး 16 နံၣ်န့ၣ် မိၢ်ပၢ်ဘၣ်ဟ့ၣ်တၢ်ပျဲ, မ့မ့ၢ်လၢအဝဲန့ၣ် 18 နံၣ်ဆူအဖီခိၣ်န့ၣ်နီၤ နီၢ်ကစၢ်ဒၣ်ဝဲဆီဟံၣ်ဆီဃီသ့နီၤ. Wisconsin စ့ၢ်ကီး ဒ်သိး Minnesota စ့ၢ်ကီးလီၤနီၤ. ဒီး Michigan စ့ၢ်ကီး ဒ်သိးဒီး Minnesota စ့ၢ်ကီးလီၤ. ပှၤလၢအသးနံၣ်အိၣ် 16 နံၣ်န့ၣ်နီၤ မ့ၢ်သးလီဆီဟံၣ်ဆီဃီန့ၣ် ဘၣ်မ့ၢ်လၢမိၢ်ပၢ်ဟ့ၣ်တၢ်ပျဲနီၤ. ဒီးမ့မ့ၢ် 18 နံၣ်ဆူအဖီခိၣ်န့ၣ်နီၤ ကွၢ်လၢအကစၢ်အသးဒၣ်ဝဲန့ၣ် ဆီဟံၣ်ဆီဃီဝဲသ့နီၤ. ဒီး New York နီၤ, New York န့ၣ် 16 နံၣ်န့ၣ် ဘၣ်မ့ၢ်မိၢ်ပၢ်ဟ့ၣ်တၢ်ပျဲ, မ့ၢ်သးလီဆီဟံၣ်ဆီဃီဖဲအကစၢ်သးဒၣ်ဝဲန့ၣ် 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲအကစၢ်သးသ့လီၤနီၤ. Vermont နာ်က့ 16 နံၣ်န့ၣ် ဘၣ်မ့ၢ်ဝဲဒၣ် ပှၤလၢ 16 နံၣ်မ့ၢ်သးလီဆီဟံၣ်ဆီဃီန့ၣ် ဘၣ်မ့ၢ်ဝဲဒၣ်မိၢ်ပၢ်ဟ့ၣ်တၢ်ပျဲ, ဒီးမ့မ့ၢ် 18 နံၣ်ဆူအဖီခိၣ်န့ၣ်နီၤ နီၢ်ကစၢ်ဆီဟံၣ်ဆီဃီဖဲအသးသ့လီၤနီၤ. Maine, state လၢအမ့ၢ်ဝဲဒၣ် Maine စ့ၢ်ကီး တၢ်ဘျၢတမံၤဃီဒ်န့ၣ်လီၤနီၤ. 16 နံၣ်န့ၣ် ဘၣ်မ့ၢ်ဝဲဒၣ်မိၢ်ပၢ်ဟ့ၣ်တၢ်ပျဲ, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲကစၢ်သးသ့လီၤနီၤ. New Hampshire န့ၣ်နီၤ, အိ New Hampshire န့ၣ် အသးနံၣ် 13 နံၣ်နီၤ ပာ်ပနီၣ်နီၤ. ပှၤလၢပာ်ပနီၣ်ဝဲဒၣ်ပှၤဆီဟံၣ်ဆီဃီသ့န့ၣ် တုၤဝဲဒၣ်လၢအသးနံၣ်စၢ်တၢၢ်န့ၣ် 13 နံၣ်မ့ၢ်နီၤ. 13 နံၣ်န့ၣ် ဆီဟံၣ်ဆီဃီန့ၣ် နာ်က့ဘၣ်မ့ၢ်လၢမိၢ်ပၢ်တၢ်ဟ့ၣ်တၢ်ပျဲမ့ၢ်နီၤ. ဒီးမ့မ့ၢ်ဝဲဒၣ်လၢ 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲအကစၢ်အသးသ့နီၤ. ဒီးမ့မ့ၢ်ဝဲဒၣ်ပိာ်ခွါန့ၣ်နီၤ 14 နံၣ်န့ၣ်နီၤ မိၢ်ပၢ်ဘၣ်ဟ့ၣ်တၢ်ပျဲ လၢအဆီဟံၣ်ဆီဃီန့ၣ် အသးနံၣ်စှၤကတၢၢ်န့ၣ်နီၤ 14 နံၣ်, ဒီးမ့မ့ၢ်ဝဲဒၣ်ပိာ်မုၣ်န့ၣ်နီၤ 13 နံၣ်နီၤ. Connecticut န့ၣ် 16 နံၣ်စ့ၢ်ကီးနီၤ, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲအသးသ့လီၤနီၤ. Pennsylvania စ့ၢ်ကီး 16 နံၣ်န့ၣ်နီၤ ဆီဟံၣ်ဆီဃီသ့ ဘၣ်ဆၣ်လၢမိၢ်ပၢ်တၢ်ဟ့ၣ်တၢ်ပျဲဖီခိၣ်, ဒီး 18 နံၣ်ဆူအဖီခိၣ်န့ၣ်နီၤ ဆီဟံၣ်ဆီဃီဖဲအကစၢ်သးသ့လီၤနီၤ. New Jersey စ့ၢ်ကီး 16 နံၣ်န့ၣ် ဆီဟံၣ်ဆီဃီသ့လၢမိၢ်ပၢ်တၢ်ပျဲ, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲအကစၢ်သးသ့နီၤ. Maryland စ့ၢ်ကီးနီၤ တမံၤဃီလီၤနီၤ 16 နံၣ်န့ၣ်နီၤ ဆီဟံၣ်ဆီဃီဖဲအဝဲန့ၣ် မိၢ်ပၢ်တၢ်ပျဲသ့, ဆီဟံၣ်ဆီဃီဝဲဒၣ်လၢနီၤ အဝဲန့ၣ် 18 နံၣ်ဆူအဖီခိၣ်နီၤ. Virginia စ့ၢ်ကီးနီၤ 16 နံၣ်န့ၣ် ဆီဟံၣ်ဆီဃီလၢမိၢ်ပၢ်တၢ်ပျဲဖီခိၣ်သ့, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီလၢနီၢ်ကစၢ်ဒၣ်ဝဲတၢ်ဘၣ်သးနီၤ. North Carolina နီၤ North Carolina စ့ၢ်ကီး 16 နံၣ်န့ၣ်နီၤ ဆီဟံၣ်ဆီဃီလၢမိၢ်ပၢ်တၢ်ပျဲဖီခိၣ်သ့, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲနီၢ်ကစၢ်တၢ်ဘၣ်သးနီၤ. South Carolina စ့ၢ်ကီး ဒ်သိး North Carolina စ့ၢ်ကီးလီၤနီၤ. Georgia ဒ်သိးသိးလီၤ 16 နံၣ်န့ၣ် ဆီဟံၣ်ဆီဃီလၢမိၢ်ပၢ်တၢ်ပျဲဖီခိၣ်, ဒီး 18 နံၣ်ဆူအဖီခိၣ်န့ၣ်နီၤ ဆီဟံၣ်ဆီဃီဖဲအကစၢ်တၢ်ဘၣ်သးနီၤ. အဲၣ်ဒိးစံးတၢ်န့ၣ် ပှၤလၢအသးနံၣ် 16 နံၣ်တဂၤမ့ၢ်အဲၣ်ဒိးဆီဟံၣ်ဆီဃီန့ၣ်နီၤ ဘၣ်မ့ၢ်လၢအမိၢ်ပၢ်ဟ့ၣ်အီၤတၢ်ပျဲမးမ့ၢ်နီၤဒ်န့ၣ်. ဒီး Georgia စ့ၢ်ကီးနီၤ ပှၤလၢအသးနံၣ် 16 နံၣ်န့ၣ်နီၤ မ့ၢ်သးလီဆီဟံၣ်ဆီဃီဒီးမိၢ်ပၢ်မ့ၢ်ဟ့ၣ်တၢ်ပျဲဒီးဆီဟံၣ်ဆီဃီသ့, ဘၣ်ဆၣ်ဒီးပှၤလၢအသးလီဆီဟံၣ်ဆီဃီလၢအနီၢ်ကစၢ်သးဒၣ်ဝဲန့ၣ်နီၤ ဘၣ်မ့ၢ်ဝဲဒၣ် 18 နံၣ်ဆူအဖီခိၣ်နီၤ. Alabama စ့ၢ်ကီး ဒ်သိးသိးလီၤ. Florida စ့ၢ်ကီး ဒ်သိးသိးလီၤနီၤ. Tennessee ဒ်သိးသိးလီၤ. Kentucky, Kentucky အီၤဒ်န့ၣ် အဝဲန့ၣ် သးနံၣ် 18 နံၣ်နာ်က့ ဘၣ်မ့ၢ်ဝဲဒၣ်မိၢ်ပၢ်ဟ့ၣ်တၢ်ပျဲ, ဒီး 18 နံၣ်ဆူအဖီခိၣ်မး ဆီဟံၣ်ဆီဃီဖဲအကစၢ်အသးသ့နီၤ. ဒီး West Virginia စ့ၢ်ကီး ဒ်သိးဒီးအဝဲန့ၣ် Kentucky လီၤ. West Virginia န့ၣ် သးနံၣ် 18 နံၣ်န့ၣ် မိၢ်ပၢ်ဘၣ်ဟ့ၣ်တၢ်ပျဲမး ဆီဟံၣ်ဆီဃီသ့, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီဖဲအကစၢ်အသးဒၣ်ဝဲသ့နီၤ. Indiana န့ၣ်နီၤ 17 နံၣ်န့ၣ် ဘၣ်မ့ၢ်ဝဲဒၣ်မိၢ်ပၢ်ဟ့ၣ်တၢ်ပျဲနီၤ, ဆီဟံၣ်ဆီဃီလၢသးနံၣ်စှၤကတၢၢ်န့ၣ် 17 နံၣ်နီၤ, ဒီး 18 နံၣ်ဆူအဖီခိၣ်န့ၣ် ကဲဝဲဒၣ် အဝဲန့ၣ် ဆီဟံၣ်ဆီဃီဖဲကစၢ်တၢ်ဘၣ်သးသ့နီၤ. Illinois နီၤ, Illinois န့ၣ်နီၤ ပှၤလၢသးလီဆီဟံၣ်ဆီဃီန့ၣ်နီၤ အသးနံၣ်စှၤကတၢၢ်န့ၣ် 16 နံၣ် ဆီဟံၣ်ဆီဃီသ့လၢ မိၢ်ပၢ်ဟ့ၣ်တၢ်ပျဲဖီခိၣ်, ဒီး 18 နံၣ်ဆူအဖီခိၣ်န့ၣ်နီၤ ဆီဟံၣ်ဆီဃီဖဲအကစၢ်သးသ့နီၤ. Missouri န့ၣ်နီၤ ပှၤဆီဟံၣ်ဆီဃီသ့အသးနံၣ်စှၤကတၢၢ်န့ၣ် 15 နံၣ် လၢမိၢ်ပၢ်တၢ်ပျဲဖီခိၣ်, ဒီး 18 နံၣ်ဆူအဖီခိၣ်န့ၣ်နီၤ ဖဲလၢနီၢ်ကစၢ်တၢ်ဘၣ်သးနီၤ. Iowa စ့ၢ်ကီး 16 နံၣ်န့ၣ် မ့ၢ်ဝဲဒၣ်သးနံၣ်စှၤကတၢၢ်လၢဆီဟံၣ်ဆီဃီသ့, ဒီး 18 နံၣ်ဆူအဖီခိၣ်န့ၣ်နီၤ ဆီဟံၣ်ဆီဃီလၢ နီၢ်ကစၢ်တၢ်ဘၣ်သးမ့ၢ်နီၤ. South Dakota န့ၣ်နီၤ သးနံၣ် 16 နံၣ်န့ၣ် နဆီဟံၣ်ဆီဃီသ့လၢမိၢ်ပၢ်မ့ၢ်ဟ့ၣ်တၢ်ပျဲ, ဒီး 18 နံၣ်ဆူအဖီခိၣ်န့ၣ် ဆီဟံၣ်ဆီဃီသ့လၢနီၢ်ကစၢ်တၢ်ဘၣ်သးနီၤ. ဒီး Nebraska န့ၣ် 17 နံၣ်န့ၣ်နီၤ သးနံၣ်အစှၤကတၢၢ်လၢနဆီဟံၣ်ဆီဃီသ့မ့ၢ်နီၤ. ဒီးအဝဲန့ၣ် မ့မ့ၢ်လၢနီၢ်ကစၢ်တၢ်ဘၣ်သးန့ၣ်နီၤ နဆီဟံၣ်ဆီဃီသ့လၢနမ့ၢ်အိၣ်ဝဲဒၣ် 19 နံၣ်မ့ၢ်နီၤ. န့ၣ်တလိၣ်လၢမိၢ်ပၢ်တၢ်ဘၣ်သးဘၣ်. Kansas နီၤ, Kansas န့ၣ်နီၤ 16 နံၣ်န့ၣ်နီၤ နဆီဟံၣ်ဆီဃီသ့လၢမိၢ်ပၢ်တၢ်ပျဲဖီခိၣ်, ဒီး 18 နံၣ်ဆူဖီခိၣ်န့ၣ်နီၤ တလိၣ်လၢနဃ့တၢ်ပျဲလၢနမိၢ်ပၢ်ဘၣ်နီၤ. Oklahoma န့ၣ်နီၤ 16 နံၣ်န့ၣ် နဆီဟံၣ်ဆီဃီသ့လၢမိၢ်ပၢ်တၢ်ပျဲဖီခိၣ်, ဒီး 18 နံၣ်န့ၣ် နဆီဟံၣ်ဆီဃီဖဲနကစၢ်တၢ်ဘၣ်သးသ့လီၤနီၤ. ဒီး Louisiana နီၤ, Louisiana န့ၣ် နမ့ၢ်ပှဲၤ 18 နံၣ်ဒၣ်လဲာ် မိၢ်ပၢ်ဘၣ်ဟ့ၣ်ဝဲဒၣ်တၢ်ပျဲနီၤ consent မးနဆီဟံၣ်ဆီဃီသ့, ဒီးနမ့ၢ်အိၣ်လၢ 18 နံၣ်ဆူဖီခိၣ်မး နဆီဟံၣ်ဆီဃီဖဲနနီၢ်ကစၢ်သးသ့နီၤ. Texas န့ၣ် 16 နံၣ် မိၢ်ပၢ်မ့ၢ်ဟ့ၣ်တၢ်ပျဲဆီဟံၣ်ဆီဃီသ့, ဒီး 18 နံၣ်ဆူဖီခိၣ်န့ၣ်နီၤ နကစၢ်ဆီဟံၣ်ဆီဃီဖဲနတၢ်ဘၣ်သးသ့နီၤ. ဒီး Kansas န့ၣ် 16 နံၣ်နီၤ, ယတဲဝံၤလံဧါ Kansas န့ၣ်, Kansas န့ၣ် 16 နံၣ်န့ၣ် နဆီဟံၣ်ဆီဃီသ့လၢမိၢ်ပၢ်တၢ်ပျဲဖီခိၣ်, ဒီးလၢနီၢ်ကစၢ်တၢ်ဘၣ်သးဖီခိၣ်န့ၣ်နီၤ နမ့ၢ်အိၣ်ဝဲဒၣ် 18 နံၣ်န့ၣ်နီၤ ဆီဟံၣ်ဆီဃီဖဲနနီၢ်ကစၢ်တၢ်ဘၣ်သးသ့နီၤ. New Mexico နီၤ, New Mexico န့ၣ် နမ့ၢ်အိၣ် 16 နံၣ်န့ၣ် နမ့ၢ်သးလီစီဟံၣ်စီဃီဒီးမိၢ်ပၢ်မ့ၢ်ဟ့ၣ်တၢ်ပျဲဒီး နစီဟံၣ်စီဃီသ့, ဒီးနမ့ၢ်ပှဲၤဒီး 18 နံၣ်မး နစီဟံၣ်စီဃီဖဲနကစၢ်တၢ်ဘၣ်သးသ့နီၤ. Colorado န့ၣ် နမ့ၢ်အိၣ် 16 နံၣ်န့ၣ်နီၤ စီဟံၣ်စီဃီလၢမိၢ်ပၢ်တၢ်ပျဲဖီခိၣ်သ့, ဒီးနမ့ၢ်ပှဲၤဒီး 18 နံၣ်န့ၣ် စီဟံၣ်စီဃီဖဲနကစၢ်တၢ်ဘၣ်သးသ့နီၤ. Wyoming စ့ၢ်ကီး ဒ်သိးသိးဒီး Colorado မုၢ်ကၢၢ်လီၤနီၤ. ဒီး Utah စ့ၢ်ကီး ဒ်သိးသိး Colorado နီၤ, 16 နံၣ်နီၤ. ဒီး Arizona စ့ၢ်ကီး ဒ်သိးလီၤ Colorado နီၤ, 16 နံၣ်န့ၣ်နီၤ နစီဟံၣ်စီဃီလၢမိၢ်ပၢ်အတၢ်ပျဲဖီခိၣ်သ့ဒီး 18 နံၣ်န့ၣ်နီၤ နစီဟံၣ်စီဃီဖဲနကစၢ်တၢ်ဘၣ်သးသ့နီၤ. မ့မ့ၢ်ဒၣ် Nevada န့ၣ် 16 နံၣ် နစီဟံၣ်စီဃီဝဲဒၣ်လၢန မိၢ်ပၢ်တၢ်ပျဲဖီခိၣ်သ့ဒီး 18 နံၣ်န့ၣ်နီၤ စီဟံၣ်စီဃီလၢအဝဲန့ၣ် နကစၢ်တၢ်ဘၣ်သးသ့နီၤ. Okay နီၤ, အဃိသတးန့ၣ် အါတက့ၢ် state တဖၣ်န့ၣ်နီၤ, အါတက့ၢ် state တဖၣ်န့ၣ် 18 နံၣ်မ့ၢ်ပှဲၤန့ၣ်နီၤ နစီဟံၣ်စီဃီလၢ နကစၢ်တၢ်ဘၣ်သးသ့မ့ၢ်နီၤ. အဝဲန့ၣ်လီၤဆီဒၣ်တၢ် Nebraska နီၤ, Nebraska ဒီး Nebraska န့ၣ် နကဘၣ်ဝဲဒၣ် 19 နံၣ်နီၤ မ့ၢ်နစီဟံၣ်စီဃီလၢနကစၢ်တၢ်ဘၣ်သးသ့နီၤ. ဒီး Missouri ဒီး Puerto Rico န့ၣ် နကဘၣ်ဝဲဒၣ် 21 နံၣ်မးန့ၣ် နစီဟံၣ်စီဃီဖဲနကစၢ်တၢ်ဘၣ်သးသ့မ့ၢ်နီၤ. ဒီးလၢအပူၤကွံာ် 15 နံၣ်န့ၣ်နီၤ တဲဝဲဒၣ်ပှၤလၢအသးနံၣ် လၢအသးနံၣ်တပှဲၤဘၣ်နီၤ underage marriage န့ၣ်နီၤ လၢကီၢ်အမဲရကၤပူၤန့ၣ်နီၤ ကဲထီၣ်န့ၣ် အိၣ်ဝဲဒၣ်ခံကလီၤဘျဲၣ်ညါမ့ၢ်နီၤ. ဒီးဘၣ်မနုၤဃိပဒိၣ်ဘၣ်ဆီတလဲဝဲဒၣ် တၢ်ဘျၢလဲၣ်န့ၣ်နီၤ တၢ်လၢအဝဲန့ၣ် အဝဲသ့ၣ်ပာ်ပနီၣ်ဝဲလၢနသးနံၣ်တပှဲၤဒံးဘၣ်န့ၣ်နီၤ ပိာ်မုၣ်ဂ့ၤပိာ်ခွါဂ့ၤနီၤ နခိၣ်နူာ်တၢ်ဒိၣ်ထီၣ်န့ၣ် တတုၤထီၣ်ထီဘးဒံးဘၣ်ဒီး နတၢ်ဆိကမိၣ်န့ၣ် တတုၤထီၣ်ထီဘးဘၣ်. ဒီးတဘျီတခီၣ်န့ၣ်နီၤ ပှၤလၢအသးစၢ်တဖၣ်န့ၣ်နီၤ ပှၤကွဲန့ၢ်လွဲန့ၢ်အီၤလၢကစီဟံၣ်စီဃီသ့ၣ်မတၤသ့ၣ်အိၣ် ဒ်န့ၣ်အသိးန့ၣ်နီၤ စီဟံၣ်စီဃီမ့ၢ်ဆိတလၢန့ၣ်နီၤ ဘၣ်ဒိဝဲဒၣ်အဝဲသ့ၣ်အတၢ်ဒိၣ်ထီၣ် လီၤဆီဒၣ်တၢ်ပိာ်မုၣ်တဖၣ် မ့ၢ်ဘၣ်အိၣ်ဃူအိၣ်သးန့ၣ် ဘၣ်ဒိဝဲဒၣ်အဝဲသ့ၣ်အမိၢ်ပှၢ်သ့ၣ်နီၤ ဒီးအတၢ်ဒိၣ်ထီၣ်သ့ၣ်သ့နီၤ ခီဖျိလၢအဝဲန့ၣ် လၢနအိၣ်ဖျဲၣ်လီၤတုၤဝဲဒၣ်လၢနအိၣ်ဝဲဒၣ် 18 နံၣ်ဆၢအဖီလာ်နီၤ နတၢ်ဒိၣ်ထီၣ်တဖၣ်န့ၣ် တလၢပှဲၤခဲလၢာ်ဒံးဘၣ်မ့ၢ်နီၤ ဘၣ်ဃးလၢနခိၣ်နူာ်တၢ်ဆိကမိၣ်မ့ၢ်အဃိသတးန့ၣ်နီၤ state တဖၣ်န့ၣ် ပာ်လီၤဝဲဒၣ်သးနံၣ်အစှၤကတၢၢ်လၢနီၤ နဒိးတ့ဒိးဖျီသးသ့တဖၣ်နီၤ ဒီးခဲခဲအံၤန့ၣ်နီၤ ခဲခဲအံၤန့ၣ်နီၤ သံကွၢ်ဝဲဒၣ်မ့ၢ်နီၤ တၢ်လၢတၢ်စီဟံၣ်စီဃီတၢ်ဘျၢန့ၣ် လၢ state ကိးဘ့ၣ်ဒဲးန့ၣ် ဒ်သိးသိးဧါနီၤ တဒ်သိးဘၣ်နီၤ ဒ်သိးပတဲပျးသုမုၢ်ကၢၢ်လီၤ တဒ်သိးဘၣ် လီၤဆီလိာ်သး တနီၤနီၤဒ်သိး တနီၤနီၤလီၤဆီမ့ၢ်နီၤ ဒီးတဲဝဲဒၣ်နီၤ နမ့ၢ်သးလီစီဟံၣ်စီဃီန့ၣ်နီၤ နကစးထီၣ်ဝဲဒၣ်လၢဖဲလဲၣ်မ့ၢ်နီၤ နမ့ၢ်အဲၣ်ဒိးစီဟံၣ်စီဃီဒ်န့ၣ်နီၤ တဲဝဲဒၣ်နလဲၤမၤန့ၢ်ဝဲဒၣ် marriage license လၢအဝဲန့ၣ် clerk office မ့ၢ်နီၤ clerk office လၢအအိၣ်ဝဲဒၣ်လၢနလီၢ်ကဝီၤပူၤမ့ၢ်နီၤ ဘျီဒ်န့ၣ် နမၤပှဲၤဒီးနဟ့ၣ်လီၤဒီးအဝဲန့ၣ် တၢ်ဘူးတၢ်လဲလၢအဃ့နၤတဖၣ်မ့ၢ်နီၤ ဒီးနဆှၢထီၣ် ဒီးအဝဲကဆှၢလီၤက့ၤနၤ န marriage license တခါန့ၣ် ဒီးပှၤဖျီနၤ ဒီး marriage license လၢ တမ့ၢ် license ဒံးဘၣ်မ့ၢ်နီၤ ဒ်သိးနပတံထီၣ်ဒၣ်လံာ်တခါန့ၣ် ဒီးပှၤကဆှၢလီၤန့ၢ်နၤဒီး လံာ်တခါန့ၣ်ဂ့ၤဒၣ် 6 လါအဂီၢ်မ့ၢ်နီၤ လၢ 6 လါတီၢ်ပူၤန့ၣ် ဒ်သိးပကတဲဒ်လဲၣ် နကဘၣ်ဖျီသးမ့ၢ်နီၤ နမ့ၢ်တဖျီသးဒ်န့ၣ် တၢ်ခါန့ၣ်က expire န့ၣ် နဘၣ်တီထီၣ်က့ၤအသီတဘျီ နမ့ၢ်သးလီဖျီသးအီၤဒ်န့ၣ်နီၤ ဒီးပှၤဖျီနၤသ့န့ၣ်နီၤ ဒ်သိးတၢ်အိၣ်ဖှိၣ်သရၣ်သ့ၣ် clergy သ့ၣ်မတၤသ့ၣ်ဖျီနၤသ့ ဒ်န့ၣ်အသိးနလဲၤဖျီသးလၢ judge မဲာ်ညါသ့ၣ်လၢအဝဲန့ၣ် court room သ့ၣ်သ့စ့ၢ်ကီးမ့ၢ်နီၤ အဃိသတးန့ၣ် အဒိလၢယဲယဖျီသးလၢညါန့ၣ်နီၤ ယလဲၤမၤန့ၢ်ဝဲဒၣ် marriage license တခါန့ၣ်လၢ clerk မ့ၢ်နီၤ နလဲၤမၤန့ၢ်ဘျီဒ်န့ၣ် နဟ့ၣ်လီၤစ့န့ၣ် ဘၣ်ယၤ 90 ဘျဲၣ်မ့ၢ်နီၤ ဘၣ်သ့ၣ်သ့ၣ် state တဘ့ၣ်တဘ့ၣ်ကလီၤဆီတစဲးနာ်က့ အပှ့ၤတဒိၣ်ပသ့ၣ်ဘၣ်ဘျီန့ၣ်နီၤ အဝဲကဆှၢလီၤက့ၤန့ၢ်နၤ ဒီးလံာ်တဘ့ၣ်န့ၣ် လံာ်တဘ့ၣ်န့ၣ်နီၤ နမ့ၢ်ဖျီသးလၢနတၢ်အိၣ်ဖှိၣ်သရၣ်သ့ၣ်သ့ဒီး အဝဲ sign လီၤဒီးအဝဲန့ၣ် ပတဲတၢ်လဲၣ် witness န့ၣ်ခံဂၤမ့ၢ်နီၤ မ့ၢ်ဝံၤဒ်န့ၣ် နဆှၢထီၣ်က့ၤအီၤဒ်န့ၣ် အိၣ်ဝဲဒၣ်ပှဲၤနွံလဲၣ် လၢအလါတသ့ၣ်ညါဘၣ်နာ်က့ အစှၤကတၢၢ်တလါထဲန့ၣ် အဝဲဆှၢလီၤက့ၤနၤ န marriage license မ့ၢ်နီၤ နဖျီသးဝံၤအီၤဒ်န့ၣ် နတၢ်အိၣ်ဖှိၣ်သရၣ်ဒီးပှၤအုၣ်သးမ့ၢ်နီၤ sign လီၤမံၤဝံၤအီၤန့ၣ် နဆှၢထီၣ်ဒီးအဝဲဆှၢကဒါက့ၤနၤနီၤ အဝဲန့ၣ်နီၤ နဖျီသးနံၤညီလီၤနီၤ. ဘၣ်မနုၤဃိလဲၣ် ပှၤတနီၤနီၤ ဒ်သိးလၢနစ့တအိၣ်ဘၣ်လၢနကဘုၣ်အီၣ်ဘုၣ်အီတၢ်သ့ၣ်မတၤသ့ၣ် တဘျီခီၣ်န့ၣ် ပှၤတဂၤတဂၤဒ်သိးဘၣ်မ့ၢ်နီၤ တၢ်ကီတၢ်ခဲအိၣ်မ့ၢ်န့ၣ် နမ့ၢ်သးလီဖျီသးဒ်န့ၣ်ဒီး ပတဲတၢ်လဲၣ် နဖျီလၢခီၣ်ရူသ့ၣ်မတၤသ့ၣ်သ့လီၤမ့ၢ် နဘုၣ်အီၣ်ဘုၣ်အီက့ၤတၢ်လၢခံသ့နီၤ. ဒီးတၢ်ဂၤတမံၤန့ၣ်နီၤ What are some important rights and responsibility of marriage နီၤ. နမ့ၢ်ဖျီသးဝံၤန့ၣ်နီၤ နတၢ်ခွဲးတၢ်ယာ်ဒီးအဝဲန့ၣ် နမူဒါတဖၣ်မ့ၢ်မနုၤလဲၣ်နီၤ. ဒီးတုၤမ့ၢ်နဆီဟံၣ်ဆီဃီန့ၣ်နီၤ အဝဲန့ၣ် နဒီမါဝၤခံဂၤလၢာ်န့ၣ်နီၤ နကျိၣ်စ့တၢ်ဟဲနုာ်မ့ၢ်ဂ့ၤနီၤ, ဒီးတၢ်ဖိတၢ်လံၤလၢနပှ့ၤမ့ၢ်ဂ့ၤ, ဒီးအဝဲန့ၣ်ဟံၣ်ဃီ တၢ်လၢအအိၣ်ဒီးနၤခဲလၢာ်န့ၣ် ဘၣ်ထွဲလိာ်သးဒီးသုခံဂၤလၢာ်လီၤ. နဒ့ကမၣ်မ့ၢ်အိၣ်သ့ဂ့ၤသ့ၣ် ဘၣ်ထွဲလိာ်သးဒီးသုခံဂၤလၢာ်လီၤ. အဒိမ့ၢ်နီၤ အဒိ နဖျီသးဝံၤနီၤ နအိၣ်လၢဟံၣ်ဃီဒီးနဝၤမၤတၢ်နီၤ, နဝၤတၢ်ဟဲနုာ်အိၣ်တဂၤလီၤ. ဘၣ်ဆၣ်ဒီးအဝဲအစ့န့ၣ် မ့ၢ်စ့ၢ်ကီးနစ့လီၤ. ဘၣ်မနုၤအဝဲအံၤန့ၣ်ကဲ marriage မ့ၢ်နီၤ တၢ်ဖျီသးလံမ့ၢ်နီၤ. ဒ်န့ၣ်အသိးနီၤ တၢ်ဖိတၢ်လံၤလၢအဝဲန့ၣ် နပှ့ၤသကိးလၢ နဖျီသးဝံၤနီၤ လၢနဖျီသးဝံၤ နအိၣ်တပူၤဃီ နကဲဝဲဒၣ်ဟံၣ်ဖိဃီဖိခါန့ၣ်နီၤ အဒိ နဝၤမ့ၢ်ပှ့ၤဝဲဒၣ်သိလ့ၣ်လၢအမံၤနာ်က့ သိလ့ၣ်တခိၣ်န့ၣ် ဘၣ်ထွဲနၤစ့ၢ်ကီးလီၤနီၤ. အဒိနမ့ၢ်ပှ့ၤဝဲဒၣ်အဝဲန့ၣ် ဟံၣ်လၢနမံၤနာ်က့ ဟံၣ်တဖျၢၣ်န့ၣ် ဘၣ်ထွဲစ့ၢ်ကီးဒီးနဝၤ အကဲဝဲဒၣ် နီၢ်ဒီမါဝၤန့ၣ်နီၤ တလိၣ်လၢမတၤတၢ်ဟဲနုာ်အိၣ် တလိၣ်လၢမတၤတၢ်ဟဲနုာ်တအိၣ်ဒီး တၢ်ဖိတၢ်လံၤမတၤမတၤပှ့ၤန့ၣ် တလိၣ်ဘၣ်. ထီဘိန့ၣ်နီၤ ဘၣ်ထွဲလိာ်ဒီးသးသုခံဂၤလၢာ်. ဒ်န့ၣ်အသိးတၢ်ဒ့ကမၣ်မ့ၢ်နီၤ အဒိ နသူဝဲဒၣ် credit card ဒီးနကမၣ်သ့ၣ်မတၤသ့ၣ်အိၣ်ယၤ တၢ်တခါနာ်က့ ဘၣ်ထွဲဒီးသုခံဂၤလၢာ်လီၤ. ဒီးဒ်န့ၣ်အသိးဘၣ်ဃးဝဲဒၣ်လၢဖိသ့ၣ်မတၤသ့ၣ် ဘၣ်ဟံးမူဒါခံဂၤလၢာ်မ့ၢ်နီၤ. ဒီးတဲဝဲဒၣ်လၢ ဘၣ်မနုၤဃိလဲၣ်နီၤ နမ့ၢ် divorce နီၤ မုၢ်တနံၤန့ၣ် နမ့ၢ်လီၤဖးဘၣ်ဖုမ့ၢ်နီၤ အဒိနမ့ၢ်လီၤဖးဘၣ်ဖုန့ၣ် တၢ်ဖျီသးတၢ်လီၤဖးန့ၣ် တၢ်ကဲထီၣ်ညီနုၢ်သးလီၤမ့ၢ်နီၤ. အဃိသတး နမ့ၢ်လီၤဖးန့ၣ် တၢ်ဖိတၢ်လံၤခဲလၢာ်ခဲဆ့န့ၣ်နီၤ ဘၣ်ထွဲဒီးသုတဂၤတဝာ်မ့ၢ်နီၤ. ဒ်သိးသိးအဒိ နမ့ၢ်ပှ့ၤဘၣ်ဖုသိလ့ၣ်တခိၣ်န့ၣ်နီၤ ဒီး နအိၣ်ဝဲဒၣ်ဒီးသိလ့ၣ်တခိၣ်နီၤ ဒီးလၢနဘၣ်အိၣ်န့ၣ် စ့အိၣ်ဝဲဒၣ်တကလးဒီးနလီၤဖးဆၢကတီၢ်န့ၣ်နီၤ ညီနုၢ်န့ၣ်မ့ၢ် အဝဲန့ၣ် ပီၢ်ရီသ့ၣ်မတၤသ့ၣ်န့ၣ် ကခွဲးလီၤနၤတၢ်ဖိတၢ်လံၤခါန့ၣ် ဒ်သိး သိလ့ၣ်အဒိနီၤ စ့အိၣ်ဝဲဒၣ်တကလးနီၤ ဒီးနသိလ့ၣ်တခိၣ်န့ၣ် အပှ့ၤန့ၢ်အီၤဒ်န့ၣ်နီၤ အပှ့ၤကလံၤအီၤဒ်န့ၣ် ကကီၢ်ဝဲဒၣ်ယဲၢ်မၢနီၤ. အဃိသတးန့ၣ်နီၤ ပဒိၣ်ကခွဲးလီၤဝဲဒၣ် အ judge မ့ၢ်နီၤ တမ့ၢ်ပဒိၣ် ကခွဲးလီၤဝဲဒၣ်နီၤ နကဟံးဝဲဒၣ်သိလ့ၣ်တခိၣ်, သိလ့ၣ်တခိၣ်န့ၣ် လီၤလိာ်ယဲၢ်မၢလံမ့ၢ်နီၤ. အဃိသတးန့ၣ် စ့တကလးဝဲန့ၣ်နီၤ ကခွဲးလီၤတဂၤတဝာ်, သိလ့ၣ်တခိၣ်န့ၣ်နီၤ ကခွဲးလီၤအပှ့ၤတဂၤတဝာ်. အဃိသတးန့ၣ် နသိလ့ၣ်ခိၣ်န့ၣ် နဝၤမ့ၢ်ဟံးအီၤဒ်န့ၣ်နီၤ နဲနကန့ၢ်ဘၣ်စ့လၢဘၣ်ဘူးအအိၣ်တကလးခါန့ၣ် နကန့ၢ်ဘၣ်ယဲၢ်မၢ, ဒီးပာ်ဃုာ်ဒီးသိလ့ၣ်အပှ့ၤခံမၢယဲၢ်ပီၣ်တဝာ်မ့ၢ်ဧါ. အဃိသတးန့ၣ် နကန့ၢ်ဘၣ်စ့ခဲလၢာ်န့ၣ် နွံမၢယဲၢ်ပီၣ်ကန့ၣ်မ့ၢ်နီၤ. ထီဘိန့ၣ်နီၤ နီၢ်ဒီမါဝၤန့ၣ် အတၢ်ဘၣ်ထွဲ အတၢ်အိၣ်တၢ်ယၢၤန့ၣ် ဘၣ်ထွဲလိာ်သးခံဂၤလၢာ်လီၤမ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်ဒီး အဝဲန့ၣ်နီၢ်ဒီမါဝၤတၢ်ဘၣ်ထွဲဘၣ်ဃးလၢကျိၣ်စ့မ့ၢ်ဂ့ၤ တၢ်ဖိတၢ်လံၤ, ဒီးဆူညါတခါန့ၣ် ဘၣ်ဃးဝဲဒၣ်ဒီး အဝဲန့ၣ် domestic violence နီၤ. Domestic violence န့ၣ်နီၤ ဟံၣ်ပူၤဃီပူၤတၢ်စုဆူၣ်ခီၣ်တကးနီၤ. ညီနုၢ်န့ၣ်လၢ ပဟဲဒိၣ်ထီၣ်ပတဝၢလၢ ပအိၣ်လၢ အပူၤကွံာ်ပူၤကွံာ်လၢဒဲကဝီၤမ့ၢ်ဂ့ၤ လၢအဝဲန့ၣ် ကီၢ်ပယီၤမ့ၢ်ဂ့ၤနီၤ. နီၢ်ဒီမါဝၤမ့ၢ်အ့ၣ်လိာ်သးန့ၣ် ပှၤထံၣ်ဝဲဒၣ်လၢ ကဲပှၤဟံၣ်ဖိဃီဖိတၢ်ဂ့ၤပှၤတမၤၡိးဘၣ်မ့ၢ်ဧါ. ဒီးအဝဲန့ၣ် နီၢ်ဒီမါဝၤမ့ၢ်အ့ၣ်လိာ်သးန့ၣ်နီၤ ပတဲတၢ်လဲၣ် ပၢၤကီၢ်သ့ၣ်ဒီးခီၣ်သ့ၣ်လၢအကနုာ်လီၤဖီၣ်န့ၣ် တအိၣ်ကြီဘၣ်. ညီနုၢ်န့ၣ် ကအိၣ်ဝဲဒၣ်သဝီသးပှၢ်သ့ၣ်အတၢ်ဖိသရၣ်ဒီး ညီနုၢ်န့ၣ် အဝဲကမၤဒ်လဲၣ်ကတဲလီၤ နကဘၣ်ဝံသးစူၤလိာ်သးနီၤ, ဒီးကဟ့ၣ်ဂံၢ်ဟ့ၣ်ဘါဝဲဒၣ်လၢပှၤလၢအအိၣ်ဒီးတၢ်စုဆူၣ်ခီၣ်တကး ဒ်သိးအသုတမၤလဲၣ်တဂ့ၤနီၤ, အိၣ်ဒၣ်ဒ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီးလၢကီၢ်အမဲရကၤပူၤန့ၣ်နီၤ နအိၣ်ဒီးတၢ်ခွဲးတၢ်ယာ်အါထီၣ်စဲးနီၤ. ဘၣ်မနုၤဃိလဲၣ် နဆီဟံၣ်ဆီဃီန့ၣ် နအဲၣ်ဒိးလၢနဟံၣ်ခီဂၢၢ်ကျၢၤ, ဘၣ်ဆၣ်ဒီးနမ့ၢ်န့ၢ်ဘၣ်ဘၣ်ဖုပှၤလၢအအီသံးဒီးတီၢ်နၤဒီယုၢ်တဂၤန့ၣ် နကမၤဒ်လဲၣ်, နဘၣ်ထုကဖၣ်န့ၢ်အဂီၢ်တုၤလၢနသံတဘျီဧါ, မ့ၢ်န့ၣ် နကမၤဒ်လဲၣ်. တၢ်ခါဒ်န့ၣ်နီၤ ကီၢ်အမဲရကၤဒ်န့ၣ် အိၣ်ဒီးတၢ်ခွဲးတၢ်ယာ်မ့ၢ်နီၤ. ပှၤတဲဝဲဒၣ်နီၤ တၢ်လၢအဝဲန့ၣ်ဟံၣ်ဖိဃီဖိတၢ်စုဆူၣ်ခီၣ်တကးန့ၣ် အိၣ်ဝဲဒၣ်ခံကလုာ်မ့ၢ်နီၤ. ခံကလုာ် တၢတကလုာ်န့ၣ် ကဲဝဲဒၣ် physical, physical စံးတၢ်န့ၣ်နီၤ ဘၣ်ဃးဝဲဒၣ်လၢ အဒိမ့ၢ်နီၤ ညီနုၢ်န့ၣ်ကဲထီၣ်လၢပှၤပိာ်ခွါမ့ၢ်နီၤ ထိနၤတီၢ်နၤနီၤ မၤဒၢနၤလၢအစုခီၣ်ဒီးအဝဲန့ၣ် ဒ်ဒ်န့ၣ်သ့ၣ်အိၣ်ဧါနီၤ. မ့ၢ်ကဲထီၣ်အီၤဒ်န့ၣ်နီၤ နကိးဝဲဒၣ် 911 သ့နီၤ နကိးဝဲဒၣ် 911 ဒီးန report ထီၣ်သ့ ဒီးမ့ၢ်မၤဒံးမၤဒၢးဃုာ်ဒီးနဖိသ့ၣ်မတၤသ့ၣ်န့ၣ် အရ့ဒိၣ်ဒီးန report ထီၣ်သ့နီၤ. ဒီးပှၤကမၤစၢၤနၤနီၤ ဘၣ်သ့ၣ်သ့ၣ်ပှၤကလဲၤပာ်နၤလၢ shelter သ့ၣ်မတၤသ့ၣ်မ့ၢ်နီၤ လၢတၢ်အိၣ်ကဒုလီၢ်သ့ၣ်နီၤ. ဒီးအဝဲန့ၣ်နီၤ ဒ်န့ၣ်အသိးနီၤ နဝၤမ့ၢ်ဂ့ၤ နမါမ့ၢ် တမ့ၢ်ထဲပှၤပိာ်ခွါတဘျီခီ ပှၤပိာ်မုၣ်အသူတၢ်စုဆူၣ်ခီၣ်တကးအိၣ်နီၤ. ယမ့ၢ်ပှ့ၤဒီးတၢ်ဝံၤတၢ်ဝီဒီးအိၣ်က့ၤနာ်က့တမၤဒၢဘၣ်. Okay, အဝဲန့ၣ် order for protection မ့ၢ်နီၤ အဒိ နဝၤသ့ၣ်မ့ၢ်ဂ့ၤနီၤ နမါသ့ၣ်မ့ၢ်ဂ့ၤ မ့ၢ်သူတၢ်စုဆူၣ်ခီၣ်တကးဒီးအဝဲန့ၣ်နီၤ မ့ၢ်ကဲထီၣ်တၢ်လီၤဘၣ်ယိၣ်လၢနဂီၢ်ဒီးနဖိအဂီၢ် ပမ့ၢ်တဲထဲပိာ်ခွါန့ၣ် တ fair ဘၣ်မ့ၢ်နီၤ ပိာ်မုၣ်တနီၤနီၤသူတၢ်စုဆူၣ်ခီၣ်တကး အဃိသတးန့ၣ် ပကတဲခံဂၤလၢာ်လီၤ. ပိာ်မုၣ်ဂ့ၤပိာ်ခွါဂ့ၤနီၤ မ့ၢ်သူတၢ်စုဆူၣ်ခီၣ်တကးဒီး နမ့ၢ်ပျံၤဒီးဘၣ်ယိၣ်တၢ်လၢနသးသမူဂီၢ်မ့ၢ်ဂ့ၤ လၢနဖိဂီၢ်မ့ၢ်ဂ့ၤ တမ့ၢ်လၢသးသမူဂီၢ်ဘၣ်ဒၣ်လဲာ် နမ့ၢ်ဘၣ်ယိၣ်လၢအကမၤဆူးမၤဆါနၤဆူညါဆူညါမ့ၢ်ဂ့ၤန့ၣ်နီၤ နလဲၤတီထီၣ်ဝဲဒၣ်အဝဲန့ၣ် order for protection မ့ၢ်နီၤ OFP မ့ၢ်နီၤ order for protection မ့ၢ်နီၤ တၢ်ဒီသဒၢ အတၢ်ကလုၢ်ကန့ၣ်မ့ၢ်နီၤ တၢ်နဲၣ်လီၤမ့ၢ် နလဲၤတီလၢအဝဲန့ၣ် court room သ့ ဒီးလၢ court န့ၣ် ပှၤလၢအကမၤစၢၤနၤသ့ၣ်အိၣ်လၢနကတီထီၣ် ဒီးတၢ်န့ၣ်အဝဲကဟ့ၣ်နၤတနံၤအဂီၢ်မ့ၢ်နီၤ ဒီး order တခါန့ၣ် ကဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤလၢအမၤသူတၢ်စုဆူၣ်ခီၣ်တကးတဂၤဂၤန့ၣ်နီၤ အဒိမ့မ့ၢ်နဝၤဒီးနဝၤ မ့မ့ၢ်ဒီးနမါဒီးနမါ ပှၤတဂၤန့ၣ် ကဘၣ်အိၣ်ယံၤဒီးနၤ တဘၣ်ဟဲဘူးဒီးနၤဘၣ် ဒီးအဖိန့ၣ်ထံၣ်ဝဲသ့ နာ်က့ဘၣ်ထံၣ်ဝဲဒၣ်လၢအဝဲန့ၣ် ပှၤကွၢ်ထွဲတၢ်အဖီလာ် ဒ်သိးကမ့ၢ်ဝဲဒၣ် social အဝဲန့ၣ် social worker အတၢ်ကွၢ်ထွဲအဖီလာ် မ့တမ့ၢ် မ့မ့ၢ်ပှၤလၢအသူတၢ်စုဆူၣ်ခီၣ်တကးလၢအလီၤပျံၤလီၤဘၣ်ယိၣ်လၢ အတီၢ်နၤတုၤလၢနဃံကၤနဘၣ်ထီၣ်တၢ်ဆါဟံၣ်အကန့ၣ်သ့ၣ်ဘၣ်သ့ၣ် အဝဲမ့ၢ်ထံၣ်လိာ်အဖိန့ၣ် ကအိၣ်ဒီးပၢၤကီၢ်မ့ၢ်နီၤ ဒ်သိးကမၤလီၤတံၢ်ဝဲဒၣ်လၢ တၢ်စုဆူၣ်ခီၣ်တကးသုတစဲးကဲထီၣ်တဂ့ၤ တၢ်ဘၣ်ယိၣ်လၢနသးသမူအဂီၢ်သုတအိၣ်တဂ့ၤနီၤ အဝဲသ့ၣ်ပာ်လီၤဝဲဒၣ်တၢ်ကန့ၣ်သ့မ့ၢ်နီၤ အဃိသတးန့ၣ် နအိၣ်ဒီးတၢ်ခွဲးတၢ်ယာ်နီၤ နအိၣ်ဒီးတၢ်ခွဲးတၢ်ယာ်လၢ နကဒီသဒၢလီၤနသးအဂီၢ် ခီဖျိလၢဃ့တၢ်မၤစၢၤလၢပၢၤကီၢ်နီၤ လၢ social worker တဖၣ်နီၤ ဒီးအဝဲန့ၣ် order of protection မ့ၢ်နီၤ OFP ဝဲန့ၣ်နီၤ အဂ့ၤဝဲဒၣ်တနံၤအဂီၢ်မ့ၢ်နီၤ စံးတၢ်န့ၣ် နတီထီၣ်န့ၣ် ဒီနံၤအဂီၢ်န့ၣ်နီၤ အကဲဝဲဒၣ်ပှၤတဂၤလၢအသူတၢ်စုဆူၣ်ခီၣ်တကးန့ၣ် ဟဲမၤဘူးနၤတန့ၢ်ဘၣ် လၢနဟံၣ်နဃီသ့ၣ်ဟဲတန့ၢ်ဘၣ် ဒီးတနံၤမ့ၢ်ပှဲၤဒီးနီၤ နမ့ၢ်ဆိကမိၣ်လၢအဝဲန့ၣ် တၢ်စုဆူၣ်ခီၣ်တကးဒီးတၢ်လီၤပျံၤစဲအိၣ်ဒံး နစဲးတီထီၣ်က့ၤဝဲဒၣ်သ့မ့ၢ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ တၢ်သူဝဲဒၣ်တၢ်စုဆူၣ်ခီၣ်တကးလၢအဝဲန့ၣ် physical တဖၣ်နီၤ ဒီးမ့မ့ၢ်ဝဲဒၣ်လၢ emotional နီၤ တဘျီတခီၣ်န့ၣ် ပှၤတနီၤနီၤန့ၣ် တတီၢ်နၤဘၣ်နီၤ တမၤဒၢနၤဘၣ် တထူနကိာ်ဘၣ်နီၤ နာ်က့အမၤဝဲဒ်လဲၣ်နီၤ အကဲဝဲဒၣ် အတမၢနထံၣ်လိာ်သးဒီးနသကိးဘၣ်နီၤ နဟးလိာ်ကွဲဒီးနသကိးတစဲးတမှဲလၢနအိၣ်ဘှံးသးဆၢသီသ့ၣ်တအဲၣ်ဘၣ်နီၤ မ့ၢ်ဝံၤအတဒုးသူနၤစ့နီတဘၣ်ဘၣ်နီၤ အဃံးနၤလၢတၢ်ခဲလၢာ်ခဲဆ့နီၤ ဒီးနတဲသကိးဒီးနဟံၣ်ဖိဃီဖိတအဲၣ်ဘၣ် ဒ်သိးအဝဲ isolate နၤမ့ၢ်နီၤ အပာ်လီၤဆီနၤဘျီန့ၣ် အတဲဆံနၤမ့ၢ် အဝဲတဲ နတကျၢၤသံဘၣ် နတမၤတၢ်ဘၣ် နအိၣ်လၢဟံၣ်ဒီယံၤ နတဂၤတၢ်ဘၣ် နတကွၢ်ထွဲနဖိဘၣ် ကန့ၣ်သ့ၣ်မ့ၢ် အသူဝဲဒၣ်တၢ်ကတိၤလၢအမၤဘၣ်ဒိနၤကန့ၣ်သ့ၣ်န့ၣ်ယါ ဒီးထီဘိန့ၣ်ပာ်တၢ်ကမၣ်လၢနလိၤနီၤ ထီဘိန့ၣ်မၤမဲာ်ဆှးနၤ ဒ်သိးသမူသကိးသ့ၣ်မဲာ်ညါသ့ၣ် ကမၤမဲာ်ဆှးနၤသ့ၣ်ကန့ၣ် ဒီးကမၤပျံၤနၤ ကတဲနၤဒ်သိး နမၤ ကမၤပျံၤနၤမ့ၢ် ကတဲလၢ ယကမၤနၤဒ်အံၤဒ်အံၤ ယကမၤပျံၤမၤဖုးနၤမ့ၢ် တၢ်ဒ်န့ၣ်ဟီဒုးကဲဝဲဒၣ် emotional မ့ၢ်နီၤ ကဲဒၣ်ဝဲဒၣ် တၢ်မၤဆါလၢအဝဲန့ၣ်နီၢ်သးတပၤမ့ၢ်နီၤ emotional မ့မ့ၢ်တၢ်တခါန့ၣ်နီၤ အဝဲန့ၣ်တဲဝဲဒၣ်ကီဝဲဒၣ်လၢ နကကိးဝဲဒၣ်ပလံးသ့ၣ်မတၤသ့ၣ်မ့ၢ်ဧါ နကကိးပလံးဒီး နကတဲလၢယဝၤတဲဆါယၤသ့ၣ်မတၤသ့ၣ် ကီက့ၤမ့ၢ်နီၤ ဘျီဒ်န့ၣ် နကတီထီၣ်ဝဲဒၣ်တၢ်မၤစၢၤလၢဒ်သိး protection မ့ၢ်နီၤ လၢပှၤကပာ်ယံၤဝဲဒၣ်ပှၤလၢအတဲဆူးတဲဆါနၤတဂၤအံၤကီ အဃိသတးန့ၣ် မ့မ့ၢ်တၢ်ဒ်န့ၣ်တဖၣ်န့ၣ်နီၤ အဝဲန့ၣ် ဟ့ၣ်ကူၣ်ဝဲဒၣ်လၢ ဒ်သိးမ့ၢ်တၢ်မ့ၢ်စဲးမၤသးထီဘိဒီးန့ၣ် နကဘၣ် file ဝဲဒၣ်အဝဲန့ၣ် divorce လီၤမ့ၢ်နီၤ နကဘၣ်တီထီၣ်ဝဲဒၣ်လံာ်လီၤဖးလီၤမ့ၢ်နီၤ နကဘၣ်လီၤဖးမ့ၢ်နီၤ လံာ်လီၤဖးကန့ၣ် နက့နီၤ ယတဟ့ၣ်ဂံၢ်ဟ့ၣ်ဘါလၢတၢ်လီၤဖးဘၣ် နက့ ပှၤတဂၤတဂၤတၢ်အိၣ်သးန့ၣ် တသ့ၣ်ညါဘၣ်လၢကီၢ်အမဲရကၤအအိၣ်န့ၣ်နီၤ ပှၤလၢအဖိဝၤမၤဒၢသ့ၣ်မတၤသ့ၣ် ဒီးတုၤလၢဘၣ်ဒိဘၣ်ထံးဘၣ်ထီၣ်တၢ်ဆါဟံၣ်ဘၣ်သံသ့ၣ်မတၤသ့ၣ်အိၣ်မ့ၢ်နီၤ အဃိသတးန့ၣ် ဒိးသန့ၤသးလၢနီၢ်တဂၤတဂၤအဖီခိၣ်လီၤ သုတၢ်အိၣ်သးနီၤ သုကစၢ်ကဘၣ် ကွၢ်မ့ၢ်နီၤ. နာ်က့တဘျီတခီၣ်န့ၣ် ကီလၢပှၤဒ်န့ၣ်တဖၣ်န့ၣ် ကထံၣ်ဝဲဒၣ်အဖိဝၤလၢအမၤဒၢအီၤမ့ၢ်နီၤ. ဘၣ်မနုၤဃိလဲၣ် ခီဖျိလၢအဝဲန့ၣ် တၢ်မၤဒၢအီၤလၢနီၢ်သးတပၤအါတလၢယၤနီၤ အဝဲသ့ၣ်ကဆိကမိၣ်တၢ်ဒီး အဝဲန့ၣ် ကဆၢတဲာ်တၢ်ဘၣ်ဂ့ၢ်ဘၣ်ဝီန့ၣ် ဆၢတဲာ်တသ့ဘၣ်ဒီး တဘျီတခီၣ်န့ၣ် အပျံၤတၢ်အါတလၢစ့ၢ်ကီးမ့ၢ်နီၤ. ပျံၤစ့ၢ်ကီးဝဲဒၣ်လၢအမ့ၢ် လဲၤ divorce ဘၣ်ဖုန့ၣ်နီၤ ပှၤကမၤဒၢအီၤ ပှၤကဟံးကွံာ်အဖိအကန့ၣ်တဖၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်ဘၣ်ဃးဝဲဒၣ်လၢ domestic violence မ့ၢ်နီၤ ဟံၣ်ဖိဃီဖိတၢ်စုဆူၣ်ခီတကးမ့ၢ်နီၤ. ဒီးဘၣ်ဃးဝဲဒၣ်လၢပှၤဖိသၣ်မ့ၢ်နီၤ မ့မ့ၢ်လၢပှၤဖိသၣ်မ့ၢ် တၢ်ဒီသဒၢအိၣ်ဒ်လဲၣ်နီၤ. ဒီးမ့မ့ၢ်ဝဲဒၣ်လၢပှၤဖိသၣ်န့ၣ်နီၤ အဒိဒ်သိး school counselor နီၤ ကၠိအ counselor တဖၣ်နီၤ ဒီးလၢတၢ်အိၣ်ဖှိၣ်သရၣ်သ့ၣ်မတၤသ့ၣ်ဂ့ၤ ပှၤမၤလၢတၢ်အိၣ်ဖှိၣ်ပူၤတဖၣ်နီၤ ဒီး social worker ကသံၣ်သရၣ်သ့ၣ် ပှၤဒ်န့ၣ်တဖၣ်န့ၣ် အဝဲမူဒါအိၣ်ဝဲဒၣ်လၢ ကဘၣ်ဒီသဒၢပှၤဖိသၣ်မ့ၢ်နီၤ. စံးတၢ်န့ၣ် အဝဲသ့ၣ်မ့ၢ်ထံၣ်ဒၣ်တၢ်လီၤဆီတမံၤမံၤနီၤ လၢပှၤဖိသၣ်တဂၤအံၤ တၢ်တဘၣ်ဂ့ၢ်ဘၣ်ဝီန့ၣ် အဝဲသ့ၣ်ကဘၣ် report ဝဲ အဒိနဖိလဲၤထီၣ်ကၠိနီၤ လဲၤထီၣ်ကၠိနီၤ ဒီနွံနီၤ အဆ့ကၤတလဲသးဘၣ်နီၤ တလုၢ်ထံလုၢ်နိဘၣ် နၢအုၣ်နီၤ ခိၣ်ဆူၣ်သ့ၣ်မတၤသ့ၣ် ဘၣ်အၢဘၣ်သီဒီးဖျါလၢ အဟၢဖၢလီၤဘဲ ဖျါလၢအဝဲန့ၣ် အလုၢ်ထီၣ်လါထီၣ်ဒ်န့ၣ်သ့ၣ်န့ၣ် ပှၤဒိးန့ၢ်ပှၤ train ဘၣ်စၢၤမ့ၢ်နီၤ အဝဲသ့ၣ်ထီၣ်ဘးတၢ်မၤလိမး အဝဲသ့ၣ်ကွၢ်န့ၣ်သ့ၣ်ညါဝဲလီၤ. အဃိသတးန့ၣ် အဝဲသ့ၣ်ကပာ်ဖျါထီၣ်ဝဲလီၤမ့ၢ်နီၤ. Okay နီၤ ဒီးအဂၤတမံၤ divorce နီၤ how do I begin divorce နီၤ ယတဟ့ၣ်ဂံၢ်ဘါ divorce ဘၣ် နာ်က့နီၤ မ့ၢ်ကဲထီၣ်ဝဲဒၣ်လၢတၢ်စုဆူၣ်ခီၣ်တကါလၢနပတုာ်အီၤတန့ၢ်ဘၣ်န့ၣ် ဂ့ၤလၢန divorce လီၤမ့ၢ်နီၤ. အဃိသတးန့ၣ်နီၤ နကဘၣ် နက divorce နီၤ နကလီၤဖးန့ၣ် နကစးထီၣ်ဒ်လဲၣ်နီၤ. ဒီးအတဲဝဲဒၣ်မ့ၢ်လၢ state တဘ့ၣ်တဘ့ၣ်န့ၣ်နီၤ မ့မ့ၢ်လၢ Minnesota ပူၤန့ၣ် နအိၣ် Minnesota ပူၤ မ့ၢ်အါန့ၢ်ဒံး အသီ 180 န့ၣ်နီၤ နတီထီၣ် divorce လၢ Minnesota အဝဲန့ၣ်အပူၤသ့လီၤမ့ၢ်နီၤ. ဒီးလၢနကလီၤဖးအဂီၢ်န့ၣ်နီၤ တလိၣ်လၢနကဘၣ်ပာ်ဖျါတၢ်ဂ့ၢ်နီတမံၤဘၣ်. ပှၤတနီၤနီၤဆိကမိၣ်ဝဲဒၣ်လၢ ယကလီၤဖးန့ၣ်နီၤ ယကဘၣ်ပာ်ဖျါထီၣ်ဝဲဒၣ်လၢ ယဝၤအံၤတဂ့ၤဘၣ် ယမါအံၤတဂ့ၤဘၣ် မၤကမၣ်တၢ်အဲၣ်ဘၢတၢ်ကဲကဲအံၤန့ၣ်န့ၣ် ပှၤက divorce no နီၤ. လၢကီၢ်အမဲရကၤန့ၣ် တလိၣ်ဘၣ်နီၤ. နမ့ၢ်သးလီ divorce န့ၣ် န divorce လီၤနီၤ. Judge တသံကွၢ်နၤလၢ နတၢ်ဂ့ၢ်အိၣ်တမံၤမံၤလၢနအဲၣ်ဒိး divorce ဧါနီၤ. မ့တမ့ၢ်တၢ်ဂ့ၢ်လၢအဝဲန့ၣ် နကြၢး divorce န့ၣ် ပက divorce နၤဒ်န့ၣ်တအိၣ်ဘၣ်မ့ၢ်နီၤ. ဒ်သိးနမ့ၢ်သးလီ divorce ပှၤတဂၤန့ၣ် တၢ်ဂ့ၢ်မ့ၢ်တအိၣ်နီတမံၤဒၣ်လဲာ် န divorce အီၤသ့လီၤမ့ၢ်နီၤ. ဒီးဘၣ်မနုၤဃိအဝဲသ့ၣ်မၤဝဲဒ်အံၤလဲၣ်န့ၣ်နီၤ တမ့ၢ်လၢအဝဲသ့ၣ်မၤညီတၢ်လၢပှၤကဟံးလိာ်သးဒီးလီၤဖးလိာ်သးအဂီၢ်ဘၣ်. တၢ်ကဲထီၣ်ဝဲဒၣ်လၢအပူၤကွံာ်န့ၣ် ပိာ်ခွါသ့ၣ်တဖၣ်ဒိၣ်စိမ့ၢ်နီၤ. ဒိၣ်စိဘျီန့ၣ် အဝဲသ့ၣ်ကဲဝဲဒၣ်ပှၤလၢအတၢ်ဟဲနုာ်အိၣ် ဒီးမ့မ့ၢ်ဒၣ်လၢမါတဖၣ်န့ၣ် ညီနုၢ်န့ၣ် မၤတၢ်လၢဟံၣ်ဃီဒီးအဝဲသ့ၣ်တၢ်ဟဲနုာ်တအိၣ်ဘၣ်, ဘၣ်ကွၢ်ထွဲဟံၣ်ဖိဃီဖိဒီးအတၢ်ဟဲနုာ်တအိၣ်ဘၣ်. ဒီး အါတက့ၢ်န့ၣ် အဝၤတဖၣ်န့ၣ် ဒိၣ်စိလၢအဖီခိၣ်ဟံးစိဟံးကမီၤ, ဒီးအဝဲသ့ၣ်မ့ၢ်သးလီ divorce ဝဲန့ၣ်နီၤ တၢ်တဟ့ၣ်အီၤခွဲးယာ်ဘၣ်နီၤ. အဒိ divorce ဝဲန့ၣ်လီၤလၢအဝဲန့ၣ် အဒိအဝၤမ့ၢ်အဲၣ်ဘၢအီၤမး ပှၤဟ့ၣ်အီၤတၢ်ပျဲလၢအဝဲန့ၣ် တၢ်ပျဲလၢကလီၤဖးဝဲလီၤနီၤ. အဝၤမ့ၢ်မၤဒၢးအီၤလၢနီၢ်ခိနီၤသးဒီး ပှၤတဟ့ၣ်အီၤတၢ်ပျဲဘၣ်ဒီးအဂၤတမံၤနီၤ လၢနီၢ်ဒီမါဝၤဘၢၣ်စၢၤနာ်က့နီၤ တၢ်မံဃုာ်ဆူၣ်လိာ်ဝဲဒၣ်ဒီမါဝၤသ့ၣ်နာ်က့နီၤ ကဲထီၣ်သ့မ့ၢ်နီၤ. ဒ်သိးအဒိနဖိနမါတဘၣ်သးဘၣ်နာ်က့ နမၤဆူၣ်န့ၢ်အီၤ အန့ၣ်ဘၣ်ဒိဝဲဒၣ် ဘၣ်ဒိဝဲဒၣ်အဝဲန့ၣ် ပတဲတၢ်လဲၣ် လၢနီၢ်သးတပၤမ့ၢ်နီၤ. တၢ်ကန့ၣ်ကဲထီၣ်ဒီးအဝဲသ့ၣ် divorce သ့ဘၣ်. အဃိသတးန့ၣ် လၢခံန့ၣ်နီၤ အဝဲန့ၣ် ပိာ်မုၣ်တဖၣ်ဟူးဂဲၤဝဲဒၣ်လၢတၢ်ဝဲအံၤအဂီၢ်အဃိသတးန့ၣ်နီၤ ထံကီၢ်တၢ်ဘျၢက့ၤဆီတလဲက့ၤဝဲဒၣ်လၢ ပတဲတၢ်လဲၣ် နမ့ၢ်သးလီ divorce န့ၣ် န divorce သ့လီၤ. တလိၣ်လၢနကဘၣ်ပာ်ဖျါထီၣ်တၢ်ဂ့ၢ်တၢ်ကျိၤဘၣ်မ့ၢ်နီၤ. တၢ်ဂ့ၢ်တၢ်ကျိၤကအိၣ်ဒၣ်ကယဲၢ်န့ၣ် တၢ်ဂ့ၢ်တၢ်ကျိၤခါန့ၣ် တမ့ၢ်လၢအရ့ဒိၣ်ဘၣ်နီၤ. တဘျီတခီၣ်ပိာ်ခွါတနီၤကတဲဝဲဒၣ် နအဲၣ်ဘၢယၤမ့တမ့ၢ် ကတဲပျံၤနၤမ့ၢ်နီၤ. နအိၣ်လၢဟံၣ်နတမၤတၢ်ဘၣ် နတၢ်ဟဲနုာ်တအိၣ်ဘၣ်နီၤ နတကျၢၤသံဘၣ် ယကလဲၤ divorce ကွံာ်နၤနီၤ နတမ့ၢ်ပိာ်မုၣ်လၢအဂ့ၤဘၣ် ကဲကဲဘၣ်သ့ၣ်နီၤ. ဒီးဘၣ်သ့ၣ်သ့ၣ်နကပျံၤဘၣ်သ့ၣ် နကဆိကမိၣ်လၢအကလဲၤတဲလၢ court န့ၣ်မ့ၢ်နီၤ. Court တခဲဘၣ်နီၤ နသးလီ divorce လၢတၢ်ဂ့ၢ်မတၤဒ်လဲၣ် မတၤမးတခဲဘၣ်နီၤ. အဃိသတးန့ၣ် နမ့ၢ်တူၢ်ဘၣ်ဒၣ်တၢ်ကီတၢ်ခဲမ့ၢ်အိၣ်ဒီးနၤ နမ့ၢ်သးလီ divorce န့ၣ် န divorce သ့လီၤမ့ၢ်နီၤ. ဒီး နလဲၤတီထီၣ်ဒၣ် divorce န့ၣ်နီၤ နငါဝဲဒၣ်ဒ်သိး ပှၤလၢအဝဲန့ၣ် mediation မ့ၢ်နီၤ, mediation နီၤ, အကဲဝဲဒၣ် alternative dispute resolution မ့ၢ်နီၤ, ADR မ့ၢ်နီၤ, ကဲဒၣ်ပှၤလၢအမၤတၢ်လၢနဘၢၣ်စၢၤမ့ၢ်နီၤ, ဒ်သိးအဝဲသ့ၣ်ကမၤစၢၤနၤ ဒ်သိးလၢနကတဲလီၤကျဲၤလီၤဘၣ်ဃးလၢ လီၤဆီဒၣ်တၢ်ဒ်သိး နမ့ၢ်ကလီၤဖးန့ၣ်နီၤ နတၢ်ဖိတၢ်လံၤတဖၣ် နကခွဲးလီၤဒ်လဲၣ် ဒီးနဖိတဖၣ်န့ၣ် နကကွၢ်ထွဲအီၤဒ်လဲၣ်မ့ၢ်နီၤ. လၢညါန့ၣ် ပှၤကညီတဖၣ်သ့ၣ်လီၤဖးန့ၣ်နီၤ တကံသၢယကလီၤဖးန့ၣ် စံၣ်လီၤန့ၣ်ဝံၤနီၤ တကွၢ် အဖိသ့ၣ်မတၤသ့ၣ်အိၣ်တ့ၢ်ဒီး ညီနုၢ်န့ၣ် အိၣ်တ့ၢ်ဒီးအမါနီၤ မ့တမ့ၢ်အိၣ်တ့ၢ်ဒီးအပၢ်နီၤ အိၣ်တ့ၢ်ဒီးအမိၢ် မ့တမ့ၢ်အိၣ်တ့ၢ်ဒီးအပၢ် တၢ်မၤစၢၤတအိၣ်လၢၤနီတမံၤဘၣ်နီၤ. မ့မ့ၢ်လၢအမဲရကၤအီၤဒ်န့ၣ် ဒ်တမ့ၢ်ဘၣ် နကလီၤဖးဧါနီၤ ဒီးမ့ၢ်ဝဲခံဂၤ နတဘၣ်သးဘၣ်န့ၣ် နလီၤဖးသ့ နတၢ်ဖိတၢ်လံၤလၢနအိၣ်တပူၤဃီခါန့ၣ် အိၣ်မနုၤမနုၤလဲၣ် ခွဲးလိာ်သးတဂၤတဝး ဒ်န့ၣ်အသိးနလီၤဖးနာ်က့နီၤ နဖိလၢနတ့သကိးခံဂၤန့ၣ် ကဲနမူနဒါအဃိသတးန့ၣ် နကဘၣ်ကွၢ်ထွဲဒံးအီၤဒ်နီၤ နဖိန့ၣ်ကအိၣ်တ့ၢ်ဒီးနမါဧါ မ့တမ့ၢ်ကအိၣ်ဒီးနၤဧါနီၤ နကတၢၣ်ပီၣ်လိာ်သး ဒီးအဝဲန့ၣ် နကလီၤဖးကၠၢကၠၢန့ၣ် ဘျီဒ်န့ၣ် နဖိမ့ၢ်အိၣ်တ့ၢ်ဒီးမါန့ၣ်နီၤ တလါတလါန့ၣ် နကဘၣ်မၤစၢၤနဖိန့ၣ်နီၤ ဆံးအါလဲၣ် ဒီးတမ့ၢ်ထဲတၢ်မၤစၢၤလၢစ့ဘၣ်နီၤ တၢ်မၤစၢၤလၢတၢ်ဆၢကတီၢ်နာ်က့အရ့ဒိၣ် ပှၤနီၤဆိကမိၣ်ဝဲဒၣ်လၢ ယပာ်တ့ၢ်ယဖိလၢယမါဝံၤဒီးဝံၤ ဟ့ၣ်စ့ဒီးဝံၤ တမ့ၢ်ဘၣ်နီၤ ကီၢ်န့ၣ်နီၤ နၤနဒီမါဝၤခံဂၤနီၤ နဃုလိာ်သးထံၣ်လိာ်သးအဲၣ်လိာ်သးနီၤ နတ့နဖိအီၤဒ်န့ၣ် နလီၤဖးလိာ်သးဒ်န့ၣ် ပှၤဖိသၣ်လၢတၢ်ဘၢတၢ်န့ၣ် နပာ်တ့ၢ်ကွံာ်အီၤဖဲနသးတသ့ဘၣ်နီၤ အဝဲသ့ၣ်န့ၣ် ဘၣ်ဒိ နမ့ၢ်လီၤဖးနာ်က့ အဝဲသ့ၣ်ကြၢးဒိးန့ၢ်ဝဲဒၣ်မိၢ်ပၢ်တၢ်ကဟုကယာ်ခံကပၤလၢာ်မ့ၢ်နီၤ အဃိသတးန့ၣ် နဘၣ်ရဲၣ်လီၤနီၤ နမါကကွၢ်ထွဲနဖိန့ၣ် ပှဲၤသီလဲၣ် မ့တမ့ၢ်ပှဲၤနွံလဲၣ် ဒီးနကကွၢ်ထွဲပှဲၤသီလဲၣ် ကန့ၣ်တဖၣ်သ့ၣ်မ့ၢ်နီၤ နကလဲၤဆှၢနဖိကၠိပှဲၤသီလဲၣ်နီၤ နကဟးလိာ်ကွဲစၢၤပှဲၤဘျီလဲၣ် ကန့ၣ်တဖၣ် နကလဲၤဘါစၢၤယွၤပှဲၤဘျီ တၢ်ဒ်န့ၣ် နဘၣ်ရဲၣ်လီၤခဲလၢာ်မ့ၢ်နီၤ နကလီၤဖးလၢနကစၢ်နီၤ ဒီမါဝၤခံဂၤတၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်ဒီးနဖိန့ၣ် နကဘၣ်ဟံးမူဒါလၢလၢပှဲၤပှဲၤနီၤ ဒ်သိးအဝဲသ့ၣ်သုတလီၤဒိလၢမိၢ်ပၢ်တၢ်အဲၣ်တဂ့ၤအဂီၢ်နီၤ အဃိသတးန့ၣ် တဲဝဲဒၣ် နမ့ၢ်မၢဝဲဒၣ်လၢ GERD သ့ၣ်ဆၢတဲာ်န့ၣ် နၤကတံာ်တာ်ယံာ်နီၤ နမ့ၢ်မၢဝဲဒၣ်လၢအဝဲန့ၣ် ADR သ့ၣ်မၤစၢၤနၤ ဒ်သိးပှၤလၢတၢ်ဘၢတီၤတဂၤနီၤ မၤစၢၤနၤ ဒီး arbitration သ့ၣ်မၤစၢၤနၤန့ၣ်နီၤ ညီဒိၣ်တစဲး ဘၣ်မနုၤဃိလဲၣ် နသုခံဂၤလၢာ်န့ၣ် တဲသကိးတၢ်ဒီး လၢနကစၢ်တၢ်ဘၣ်သးအဖီခိၣ်န့ၣ် နဆၢတဲာ်လီၤသးသ့မ့ၢ်နီၤ နမ့ၢ်မၢ GERD အီၤဒ်န့ၣ် အဝဲသ့ၣ်ကကွၢ်လီၤ နတၢ်အိၣ်ပှဲၤအံၤပှဲၤအံၤ ယကဟ့ၣ်လီၤအဝဲန့ၣ်ပှဲၤအံၤ ဟ့ၣ်လီၤအဝဲန့ၣ်ပှဲၤအံၤ န့ၣ် ပတဲဒ်လဲၣ် နကစၢ်တမၤဘၣ်တၢ်ဆၢတဲာ်ဘၣ်မ့ၢ်နီၤ အဃိသတးန့ၣ်နီၤ ပှၤလၢမ့ၢ်သးလီ divorce တဖၣ် divorce န့ၣ် တမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်ဒီးမ့ၢ်တသ့အဖီခိၣ် သုမ့ၢ် divorce န့ၣ်နီၤ သုဘၣ်သ့ၣ်နီၣ် သုဖိန့ၣ်မ့ၢ်ဒၣ်သုမူသုဒါလီၤနီၤ. ယထံၣ်ပှၤတနီၤနီၤလီၤဖးန့ၣ် ပဲတ့ၢ်အဖိမါန့ၣ်ဝံၤနီၤ ဆိကမိၣ်လၢတဘၣ်ဃးလၢၤဘၣ်နီၤ. ဒ်န့ၣ်အသိးပိာ်မုၣ်တနီၤနီၤနာ်က့သ့ၣ် ကကဲထီၣ်ကအိၣ်စ့ၢ် တမ့ၢ်ထဲပိာ်ခွါဘၣ်နီၤ ခံဂၤလၢာ်လီၤ. Okay နီၤ. So what is a parenting plan မ့ၢ်နီၤ? ဒ်သိးယတဲမုၢ်ကၢၢ်လီၤမ့ၢ်နီၤ, နမ့ၢ်လီၤဖးနာ်က့ parenting plan န့ၣ် ကဘၣ်အိၣ်မ့ၢ်နီၤ. Parenting plan န့ၣ် အကဲဝဲဒၣ်မိၢ်ပၢ်ခံဂၤန့ၣ်နီၤ က plan လီၤဃာ်လၢအဝဲန့ၣ် ကစဲးကွၢ်ထွဲအဖိဒ်လဲၣ်မ့ၢ်နီၤ, ကစဲးကွၢ်ထွဲအဖိဒ်လဲၣ် ဘၣ်ဃးလၢအတၢ်ကူၣ်ဘၣ်ကူၣ်သ့တဖၣ် တၢ်အီၣ်တၢ်အီတဖၣ်န့ၣ် နကဘၣ် support အီၤမ့ၢ်နီၤ. အဃိသတးန့ၣ် လၢ online ပူၤန့ၣ် အိၣ်ဝဲဒၣ်ဒီးအဝဲန့ၣ် calculator လၢနကဒွးအဂီၢ်အိၣ်မ့ၢ်နီၤ, တမ့ၢ်ထဲလီၤလၢကျိၣ်စ့ဘၣ်နီၤ, အဝဲန့ၣ်တၢ်ဆၢကတီၢ်မ့ၢ်အဒိ တနွံန့ၣ် နမါကဟံးတၢ်ဆၢကတီၢ်ပှဲၤ Okay နီၤ. ဒ်န့ၣ်အသိးနီၤ how is property and debt အဝဲန့ၣ် ဘၣ်ဃးဝဲဒၣ်လၢ နတၢ်အိၣ်တၢ်ယၢၤတဖၣ်စ့ၢ်ကီး နကဘၣ်ခွဲးလီၤတဂၤတဝးနီၤ. ဒ်န့ၣ်အသိးနီၤ အဝဲန့ၣ် နဒ့ကမၣ်စ့ၢ်ကီး နကဘၣ်ဟ့ၣ်တဂၤတဝး ဒ်နဒီမါဝၤခံဂၤနီၤ, နအိၣ်တပူၤဃီအခါန့ၣ်နီၤ နကမၤထီၣ်လၢ credit card န့ၣ် ကအိၣ်ဝဲဒၣ် 5 မၢနီၤ. တဘၣ်ဆိကမိၣ်လၢ အဝဲန့ၣ် တၢ် 5 မၢန့ၣ် အိၣ်လၢယဝၤမံၤအဃိသတးန့ၣ် အဝဲန့ၣ် အိၣ်လၢယဝၤမံၤအဃိန့ၣ် ယမ့ၢ်လီၤဖးန့ၣ် တဘၣ်ဃးလၢၤယၤဘၣ်, တဘၣ်ဃးဒီးနၤက့နီၤ. အဝဲန့ၣ် တၢ် 5 မၢန့ၣ် ကဘၣ်ဃးနဝၤ 2 မၢယဲၢ်ပီၢ်နၤ, နဘၣ်လီၤ 2 မၢယဲၢ်ပီၢ်မ့ၢ်နီၤ. ဘၣ်မနုၤဃိလၢ ပဒိၣ်ထံၣ်ဝဲဒၣ်လၢ နအိၣ်တပူၤဃီအခါန့ၣ် နအီၣ်တပူၤဃီ နမၤတပူၤဃီ တၢ်ခဲလၢာ်ခဲဆ့န့ၣ်တပူၤဃီမ့ၢ်နီၤ. အဃိသတးန့ၣ် စ့ 5 မၢဝဲန့ၣ် နအိၣ်တပူၤဃီ ဘၣ်သ့ၣ်သ့ၣ် credit card ဝဲန့ၣ် ကမ့ၢ်နဝၤတၢ်နာ်က့ အဝဲကပှ့ၤတၢ်လၢဟံၣ်ပူၤဃီပူၤဧါ မနုၤမတၤသ့ၣ် ဘၣ်သ့ၣ်သ့ၣ်လၢ casino ဧါ နတဲတဘၣ်ဘၣ်နာ်က့သ့ၣ် နဒီမါဝၤခံဂၤမ့ၢ်နီၤ မၤတဘၣ်ဘၣ် တဂၤတဝးခဲလၢာ်ခဲဆ့လီၤနီၤ. ဒီးပှၤဖိသၣ်တဖၣ်တၢ်ခွဲးတၢ်ယာ်အိၣ်မတၤဒ်လဲၣ်နီၤ လၢအမိၢ်အပၢ်သ့ၣ်မ့ၢ်လီၤဖးန့ၣ်နီၤ. နီၢ်ကီၢ်န့ၣ် ပှၤဖိသၣ်တၢ်ခွဲးတၢ်ယာ်အိၣ်ဝဲဒၣ်လၢအမိၢ်ပၢ်တၢ်ကဟုကယာ်မ့ၢ်နီၤ. နမ့ၢ်လီၤဖးနာ်က့နီၤ နာ်က့ညီနုၢ်န့ၣ် ဘၣ်ဃးလၢအဝဲန့ၣ် ပှၤဖိသၣ်တၢ်ဘၣ်သးတဖၣ်န့ၣ်နီၤ အဝဲန့ၣ် ပှၤကွၢ်န့ၣ်အိၣ်စှၤလီၤမ့ၢ် ဒ်သိးအဲၣ်ဒိးအိၣ်ဒီးအမိၢ်ဖဲလဲၣ်ဂၤပၢ်ဖဲလဲၣ်ဂၤလဲၣ်န့ၣ် ပှၤတသံကွၢ်အီၤဘၣ်န့ၣ် ညီနုၢ်န့ၣ် အဝဲန့ၣ် မိၢ်ပၢ်ဆၢတဲာ်ဝဲလီၤန့ၣ် နာ်က့မ့မ့ၢ်လၢဖိသၣ်လၢအဒိၣ်ထီၣ်တစဲး 13 နံၣ် 14 နံၣ် ဘၣ်သ့ၣ်သ့ၣ်အီၤဒ်န့ၣ် တဲတၢ်ကသ့မ့ၢ်ကတဲမ့ၢ်နီၤ. အဃိသတးန့ၣ် အဝဲန့ၣ်တခါ ဒီး မံးနံး 30 ဘျဲၣ်လံ အဃိသတးန့ၣ် ယကပတုာ်ဝဲဒၣ်ဖဲအံၤ, ဒီးပက break ဝဲဒၣ် 10 minutes ဒီးယမ့ၢ်ဟဲက့ၤန့ၣ်နီၤ ကတဲဝဲဒၣ်တၢ်ကစီၣ်ဘၣ်ဃးလၢကီၢ်အမဲရကၤတၢ်ကစီၣ်ကလုာ်ကလုာ်နီၤ, ဒီးဘၣ်ဃးလၢ marriage, family သ့ၣ်န့ၣ်နီၤ ပကဆဲးတဲဝဲဒၣ်လၢခံမ့ၢ်နီၤ, တၢ်ဘျုးဒိၣ်မး.